ဟါလၢအဂ့ၤ ဟါလၢအဂ့ၤ တံၤသကိးပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်တံၤသကိးသ့ၣ်, တဟါညါယဟံးန့ၢ်တၢ်ကစီၣ်လၢ Around the World တခါ, အဝဲကွဲးလီၤတၢ်ကစီၣ်ခိၣ်တီတဲဝဲဒၣ် อิหร่านเปิดรายชื่อผู้นำโลกที่โดนหมายหัวฐานเอี่ยวสังหารคาเมเนอี တဲဝဲဒၣ်လၢ Iran ပာ်ဖျါထီၣ်ဝဲဒၣ်ထံကီၢ်သ့ၣ်တဖၣ်အခိၣ်အနၢ်အမံၤ လၢပာ်ပနီၣ်ဃာ်ဝဲဒၣ်လၢပှၤသ့ၣ်တဖၣ်အံၤ တဲဝဲဒၣ် မ့ၢ်ပှၤလၢဘၣ်ထွဲဒီး အယၤတီလီ အါလံ ခါမနအံ အတၢ်သံသ့ၣ်တဖၣ်န့ၣ်လီၤ. ပှၤမံၤပှၤသၣ်သ့ၣ်တဖၣ်န့ၣ် မ့ၢ်ပှၤလၢ Iran တိာ်ပာ်လၢကမၤသံကးကဒါက့ၤဝဲန့ၣ်လီၤ. တၢ်ကစီၣ်တခါအံၤ အဝဲကွဲးလီၤဝဲဒၣ်ဖဲတၢ်တနံၤညါအံၤလီၤ ဖဲ 13 နွံ 2026, တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ် Iran အတၢ်ကစီၣ်သန့တခါ, တဲဝဲဒၣ်တၢ်ကစီၣ်သန့တခါဒီး အမံၤဟူဒိၣ်မးလၢ အဝဲဒၣ် post လီၤဝဲဒၣ်တၢ်ကစီၣ်လၢ ပကတဲဒ်လဲၣ်ဃီလဲၣ် မၤထိၣ်ဂဲၤတၢ်သးထီၣ်နီၤ ဖီၣ်လီၤတၢ်ကစီၣ်လၢပှၤကွၢ်ဝဲဒၣ်ပှၤသးအံနံထီၣ်တၢ် လီၤဆီဒၣ်တၢ်ကီၢ်မုၢ်နုာ်သ့ၣ်တဖၣ်န့ၣ် လၢအကွၢ်ဝဲဒၣ်တမုာ်ဘၣ်န့ၣ် ဖီၣ်လီၤတဲဆူၣ်တဲဆါဝဲဆါဆါဘျါဘျါလီၤ. အဃိသတးဒီးန့ၣ်ဒီး အဝဲပာ်ဖျါထီၣ်ဝဲဒၣ် ပှၤမံၤပှၤသၣ်ဒီးတၢ်ဂီၤသ့ၣ်တဖၣ် တဲဝဲဒၣ်ပှၤသ့ၣ်တဖၣ်အံၤ မ့ၢ်ပှၤလၢအဘၣ်ထွဲဒီး အယၤတီလီ အါလံ ခါမနအံ အတၢ်သံ လၢအံၣ်စရ့လးဒီးအမဲရကၤနုာ်လီၤခးအသုဝဲသ့ၣ်တဖၣ်, ဒီးပှၤသ့ၣ်တဖၣ်အံၤ ပၣ်ဃုာ်စ့ၢ်ကီးဝဲဒၣ်ဒီး ယူရိၣ်ထံကီၢ်ခိၣ်နၢ်တနီၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ် အယၤတီလီ အါလံ ခါမနအံန့ၣ်ဒီး အတၢ်သံန့ၣ်ဒုး ကဲထီၣ်ဝဲဒၣ်အသးလၢတိခိၣ်ကတၢၢ်တနံၤ လၢအံၣ်စရ့လးဒီးအမဲရကၤနုာ်လီၤခး Iran လံ ဖဲလါ February 28 သီန့ၣ်, ဝံၤဘျီလၢခံန့ၣ်ဒီး အဝဲဒၣ် Mojtaba Khamenei အယၤတီလီ အါလံ အဖိခွါ အဝဲမ့ၢ်ပှၤဟဲထီၣ်ကဒါက့ၤလၢအပၢ်လီၢ်, ဒီးအဝဲပာ်ဖျါထီၣ်ဝဲဒၣ်လၢကမၤကးကဒါက့ၤပှၤလၢအမၤသံအပၢ်န့ၣ်လီၤ. ဝံၤဘျီန့ၣ်ဒီး တၢ်ကတိၤန့ၣ်ဒုးတဲဝဲဒၣ်လၢတၢ်မၤကးန့ၣ် မ့ၢ်ဝဲဒၣ် ပတၢ်တိာ်ပာ်ဒီးပထံပကီၢ် ပပှၤကလုာ်သ့ၣ်တဖၣ်အတၢ်တိာ်ပာ်စ့ၢ်ကီး, အဃိသတးဒီးန့ၣ် တဲဝဲဒၣ်တၢ်မၤကးန့ၣ်ဒုး မ့ၢ်တၢ်မၤတခါလၢပဂ့ၢ် ပမၤပူၤဖျဲးအီၤတသ့ဘၣ်မး အခီပညီပကဘၣ်မၤလီၤ. အဝဲန့ၣ်ဒီး Mojtaba ပာ်ဖျါထီၣ်ဝဲဒၣ်ဖဲ လါထီၣ် 11 သီဖဲအပူၤကွံာ် ဖဲတၢ်မၤဝဲဒၣ် တၢ်ခူၣ်လီၤအပၢ်အနံၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ် ပှၤအၢပှၤသီလၢအမၤသံဝဲဒၣ် အယၤတီလီ အါလံ ခါမနအံ သ့ၣ်တဖၣ်န့ၣ်ဒီး အမံၤအသၣ်န့ၣ် ဘၣ်တၢ်ပာ်ဖျါထီၣ်ဝဲ, ဝံၤဘျီန့ၣ် တဲဝဲဒၣ်ပှၤသ့ၣ်တဖၣ်န့ၣ် ကဘၣ်သံဝဲဒၣ်လၢအလီၢ်မံခိၣ် ဒီးကဘၣ်တၢ်ခူၣ်လီၤကွံာ်အသုဝဲသ့ၣ်တဖၣ်ကိးဂၤန့ၣ်လီၤ. အဝဲန့ၣ် Mojtaba Khamenei အတၢ်ကတိၤ, တၢ်ကစီၣ်သန့လၢအပာ်ဖျါထီၣ်ဝဲဒၣ်ပှၤမံၤပှၤသၣ် လၢကဘၣ်တၢ်ကူၣ်သံအီၤသ့ၣ်တဖၣ်အံၤန့ၣ် အမံၤဝဲဒၣ်လၢ Hamshahri တၢ်ကစီၣ်သန့လၢ Iran အကီၢ်တခါအံၤန့ၣ်လီၤ. လၢအဝဲဖီၣ်လီၤတဲဆူၣ်တဲဆါ ပှၤကီၢ်မုၢ်နုာ်သ့ၣ်တဖၣ်ထီဘိန့ၣ် အဝဲမ့ၢ်ဝဲဒၣ်တၢ်ကစီၣ်သန့တခါလၢဘၣ်တၢ်ရၤလီၤဝဲဒၣ်လၢ Iran အကီၢ်အဝ့ၢ်ဖးဒိၣ်လၢ Tehran ပာ်ဖျါထီၣ်ဝဲဒၣ်ဖဲလါထီၣ် 11 သီဖဲအပူၤကွံာ်, ဖဲအပူၤကွံာ်မဟါတဟါန့ၣ် အိၣ်ဃုာ်စ့ၢ်ကီးဒီး ပှၤလၢအကူၣ်ထီၣ်ဖးလီၤဝဲဒၣ်လၢကမၤကၣ်ကမၤသံဝဲဒၣ်သ့ၣ်တဖၣ်န့ၣ်အဂီၢ် ဒီးအမံၤအသၣ်ခဲလၢာ်န့ၣ် အိၣ်ဝဲဒၣ် 13 ဂၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ် တဲဝဲဒၣ်လၢ Mojtaba Khamenei အဝဲပာ်ဖျါထီၣ်ဝဲဒၣ် ပှၤမံၤပှၤသၣ်သ့ၣ်တဖၣ်အံၤန့ၣ်ဒီး တဲဝဲဒၣ်ပှၤသ့ၣ်တဖၣ်န့ၣ် အိၣ်လၢ ပတၢ်တိာ်အဖီခိၣ်ကိးဂၤဒဲးလံ. ဘၣ်ဆၣ်န့ၣ်ဒီးဖဲန့ၣ်အခါန့ၣ်ဒုး အဝဲတပာ်ဖျါထီၣ်ဝဲဒၣ် အမံၤအသၣ် ဒီးအဂီၢ်မနုၤမတၤဒံးဘၣ်. ဘၣ်ဆၣ်နာ်က့ဒီး မ့မ့ၢ်ဖဲ 11 သီန့ၣ်ဒုး Hamshahri အတၢ်ကစီၣ်ဖီၣ်လီၤဝဲဒၣ်ဒီးအမံၤဒီးအဂီၢ်ခဲလၢာ်န့ၣ်လီၤ. ဝံၤဘျီန့ၣ် ကွဲးဝဲဒၣ် ပှၤလၢဘၣ်တၢ်ကူၣ်သံအီၤ ဒီးတၢ်ကမၤကၣ်ကဒါက့ၤအီၤ ခီဖျိလၢအသုဝဲဘၣ်ထွဲဒီး အယၤတီလီ အါလံ ခါမနအံ အတၢ်သံသ့ၣ်တဖၣ်အံၤန့ၣ် အခိၣ်ဆၢၣ်တိခိၣ်တဂၤန့ၣ် အမဲရကၤကီၢ်ခိၣ် Donald Trump, ခံဂၤတဂၤန့ၣ် Benjamin Netanyahu အံၣ်စရ့လးအကီၢ်ခိၣ်, သၢဂၤတဂၤန့ၣ် Keir Starmer UK အကီၢ်ခိၣ်, လွံၢ်ဂၤတဂၤန့ၣ် Emmanuel Macron France အကီၢ်ခိၣ်, ယဲၢ်ဂၤတဂၤန့ၣ် Giorgia Meloni Italy အကီၢ်ခိၣ်, ဝံၤဘျီန့ၣ်ဒီးပၣ်ဃုာ်စ့ၢ်ကီးဒီး Germany အကီၢ်ခိၣ် Friedrich Merz, ဝံၤဘျီန့ၣ်ဒီးပၣ်ဃုာ်စ့ၢ်ကီးဒီး Marco Rubio အမဲရကၤ ထံဂုၤကီၢ်ဂၤဝဲၤကျိၤခိၣ်, ပၣ်ဃုာ်ဒီး Pete Hegseth ပၣ်အဝဲမ့ၢ်ဝဲဒၣ် တၢ်ဒီသဒၢဝဲၤကျိၤခိၣ်, ဝံၤဘျီန့ၣ်ဒီးပှၤမံၤတဘျုးဂၤဒံး လၢအဝဲတၢ်ကစီၣ်တခါအံၤန့ၣ် တပာ်ဖျါထီၣ်ဝဲဒၣ်ဘၣ်. အဃိသတးဒီးန့ၣ်ဒီး အဝဲအံၤတဲဝဲဒၣ် မ့ၢ်ဝဲဒၣ် ပှၤသ့ၣ်တဖၣ်အံၤ လၢကဘၣ်တၢ်ကူၣ်သံအီၤန့ၣ်လီၤ. တဲဝဲဒၣ် ယူရိးထံကီၢ် အခိၣ်အနၢ်သ့ၣ်တဖၣ်လၢဘၣ်တၢ်ပာ်ဖျါထီၣ် အဂီၤဒီးအမံၤအသၣ်န့ၣ် တဲဝဲဒၣ်ပှၤသ့ၣ်တဖၣ်အံၤ မ့ၢ်တဒုး Iran လိၤလိၤဘၣ်ဘၣ်ဆၣ်သနာ်က့ ပှၤသ့ၣ်တဖၣ်အံၤန့ၣ်ဒီး တဲဝဲဒၣ် ဟ့ၣ်ဝဲဒၣ် အထံအကီၢ်အမူကပိာ်လိၤ လၢအမဲရကၤဒီးအံၣ်စရ့လးကယူၤကပာ် က့ၤကပာ်လဲၤကပာ်ဖဲအဝဲဟဲဒုးဝဲဒၣ် Iran အဆၢကတီၢ်ခါန့ၣ်လီၤ. ဝံၤဘျီန့ၣ်ဒီးကွဲးက့ၤဝဲဒၣ်ဆူမဲာ်ညါတစဲး တဲဝဲဒၣ် Mojtaba Khamenei တန့ၢ်ပာ်ဖျါထီၣ်အသးဘၣ် စးထီၣ်လၢ အဝဲတၢ်ဒုးကဲထီၣ်သးသီသီ ဒီးတၢ်ကစီၣ်န့ၣ်ဒီး ပာ်ဖျါထီၣ်ဝဲဒၣ်လၢတၢ်နုာ်လီၤခးဝဲဒၣ် Iran တိခိၣ်ကတၢၢ်တသီန့ၣ်ဒီး အဝဲဘၣ်ဒိနးတချုး တၢ်တနံၤန့ၣ်ဒီး အပၢ်သံအဝဲဒၣ်န့ၣ် ဘၣ်ဒိဝဲဒၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်လီၤ. အနီၢ်ကီၢ်န့ၣ်ဒုး ယဆိကမိၣ်သး မ့မ့ၢ်ဒ်သိးဒီး အဝဲဒၣ် Italy မ့ၢ်ဂ့ၤ, ဒ်သိးဒီး အဝဲဒၣ် Germany မ့ၢ်ဂ့ၤ, ပှၤသ့ၣ်တဖၣ်န့ၣ်ဒီး အဝဲဒၣ် Macron အဝဲ France သ့ၣ်တဖၣ်မ့ၢ်ဂ့ၤ, ပှၤသ့ၣ်တဖၣ်န့ၣ်ဒုး ယဆိကမိၣ်သးနလဲၤပာ်ပနီၣ်လၢတၢ်သံကဲထီၣ်ဝဲလဲၣ်. ပှၤသ့ၣ်တဖၣ်န့ၣ် မ့ၢ်ပှၤထီဒါအမဲရကၤတဲာ်တဲာ်ဖျုးဖျုးဒီး လၢတ အဝဲဒၣ် ဟ့ၣ်အမဲရကၤလဲၤခး Iran ဘၣ်. အမဲရကၤန့ၣ် လဲၤခွဲးတရူးအလဲၤလူၤဒၣ်ဃီ ဟ့ၣ်ခးစၢၤပှၤ ခးစၢၤပှၤ သုဝဲတမၤဃုာ်ဘၣ်. အဃိသတးဒီးဟ့ၣ်တၢ်ဒိ အဝဲမ့ၢ်ကူၣ်ထီၣ်ဘၣ်ဖုးတၢ်အၢတၢ်သီလၢ ပှၤသ့ၣ်တဖၣ်အဖီခိၣ်န့ၣ်ဒုး ပှၤသ့ၣ်တဖၣ်န့ၣ် မ့ၢ်ပာ်ဖှိၣ်ကဒါက့ၤသးဒီး အမဲရကၤဒုး ယဆိကမိၣ်သး Iran န့ၣ် အတၢ်ကဘၣ်ဂီၢ်ဘၣ်ဝဲဒၣ်ဃီ မ့မ့ၢ်တပျၢ်ညါအံၤ. အဃိသတးဒီးန့ၣ် လၢတၢ်ဂီၤပူၤန့ၣ်ဒုး ပၣ်ဃုာ်ပှၤတဘျုးဂၤစ့ၢ်ကီးလီၤ. ဒ်သိးဒီးတၢ်ဂီၤလၢ ယၢၤထီၣ်ဝဲဒၣ်အမံၤအသၣ်န့ၣ် ယကွၢ်လၢယသ့ၣ်ညါတနီၤ, အါတက့ၢ်လၢထံကီၢ်ခိၣ်နၢ်လဲၤလဲၤလီၤဒီး အဂီၤန့ၣ်ဒုး ပကွၢ်နီၣ်ဘၣ်တနီၤ အမံၤဃီန့ၣ်ဒၣ်ဝဲ တပျဲၤဝဲဒၣ်လၢ Arab အကျိာ်ဘျီဒီး ဖးဘၣ်နီတတူၢ်ဝဲသ့ဧါ. OK ယၤဒီး အဝဲန့ၣ်မ့ၢ်ဝဲဒၣ် တၢ်ကစီၣ်တခါ လၢ Iran အတၢ်ကစီၣ်သန့ ကိးဝဲဒၣ်အမံၤလၢ Hamshahri အဝဲဒၣ်ပာ်ဖျါထီၣ်ဝဲဒၣ်ပှၤလၢ Mojtaba Khamenei ကူၣ်သံဝဲဒၣ်သ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.